နီၢ်ကီၢ်နသုဂဲၤတၢ်ဂီၤမူ သုဂဲၤရ့ သုဂဲၤ social media န့ၣ် ကဲဝဲ မ့ၢ်လီၤဘၣ်လၢတဲလိာ်ကွဲမးဘၣ် ပကဘၣ်တဲလိာ်ကွဲမး ယအဲၣ်ဒိးတဲယၤန့ၣ်နီၤ. တလီၤဘၣ်တဲဘၣ် သုတဲခဲလၢာ်လီၤဒ်န့ၣ် အဝဲ နသုဘၣ်ကွၢ်န့ၢ်ပှၤသုးသ့ၣ်လၤကပီၤန့ၣ်မးနီၤ ယအဲၣ်ဒိးတဲန့ၣ်နီၤ. ကဲဝဲဒၣ်သရၣ်တဂၤလၢအလုၢ်ဒိၣ်ပှ့ၤဒိၣ်ဖးဒိၣ်ညါမးနီၤ အဝဲသုမ့ၢ်သ့ၣ်ညါအဂ့ၢ်အကျိၤန့ၣ် သု ဒ်သိးသုကပာ်ကဲဖးဒိၣ်ညါမးနီၤ ယအဲၣ်ဒိးတဲန့ၣ်. ဒ်သိးယတအဲၣ်ဒိးတဲနီတမံၤဘၣ် ကဲဝဲ ဒ်သိး စီၤဆဲးသ့ၣ်န့ၣ် ဂဲၤလိာ်ကွဲအီၤန့ၣ် ပှၤမ့ၢ်ဘၣ်တဲ အဆူၣ်ဖးဒိၣ်ညါနီၤ. ဂီၤနံၤဟါနၤလၢကိးဂၤဒဲးနီၤ သမူသကိး တနံၤညါကဲဝဲ ယကဟဲတဲဘၣ်ဃးဒီးယသရၣ်ဒီး သရၣ်အဝဲတၢ်သီၣ်ထူမးနီၤ. အဝဲပအိၣ်လၢအိၣ်ပျၢ်ဒီး ဘၣ်သ့ၣ်သ့ၣ်တနီၤနီၤသ့ၣ်ညါမး. ကဲဘၣ်မနုၤအဃိလဲၣ် အဝဲ သရၣ်တဂၤ အဝဲပပာ်လုၢ်ပာ်ပှ့ၤအီၤမးနီၤ ကဲဝဲဒၣ်ပှၤကူၣ်ဘၣ်ကူၣ်သ့ဖးဒိၣ်ဒီဂၤညါမးနီၤ. ဒီးတကးဒံးဘၣ် အအိၣ်ဖဲတၢ်လီၢ်အံၤ အသိၣ်လိဘၣ်အဝဲ ဒ်သိးအသိၣ်လိဘၣ်ပဝဲအံၤ သိၣ်လိဘၣ် ပှၤလၢဒိၣ်န့ၢ်ဝဲဆံးန့ၢ်ဝဲအိၣ်ဒီဒူၣ်ညါမးနီၤ ဖဲအိၣ်ပျၢ်နီၤ. တနီၤနီၤဒုးသ့ၣ်ညါအီၤမးနီၤ. ကဲပှၤကူၣ်ဘၣ်ကူၣ်သ့ထဲထဲလဲၣ်ဒီး ပပာ်လုၢ်ပာ်ပှ့ၤအီၤမးနီၤ. ဒီးပထံၣ်လီၤတၢ်ဂီၤမူလၢအဝဲ အိၣ်ဒီးအဟံၣ်ဖိဃီဖိနီၤ ခီပညီ ဖျီသးမ့ၢ်ဧါ လၢ ယွၤဒီးပှၤကညီမဲာ်ညါ ပကွၢ်ဖျါဃံဖျါလၢ်ဂ့ၤမး ဒီး ယကွၢ်ဒီး ယကွၢ်န့ၢ်သီခံသီလံနာ်က့အီၤဒီး ယတအဲၣ်ဒိးတဲယဲဘၣ် ဘၣ်မနုၤအဃိလဲၣ် ပသးမုာ်ပသးဖှံဃုာ်ဒီးလီၤအီၤဖးဒိၣ်လံမးနီၤ. ဘၣ်မနုၤအဃိ အဝဲပဆိကမိၣ်သးလၢအဝဲ တဟံးမါလၢၤဘၣ်ဧါ ဒီးလီၤကမၢကမၣ်အံၤမး ပထံၣ်အဝဲ ကဲ ပသရၣ်ဂၤအမါအိၣ်န့ၣ်မ့ၢ်နီၤ တမ့ၢ်လၢပပာ်ဆံးအီၤမးနာ်က့ ပတဆိကမိၣ်လၢအဝဲကန့ၣ်ဘၣ်မး လၢအဝဲကဟံးမါလၢၤဘၣ်န့ၣ်ဧါ. တၢ်မနုၤအဃိလဲၣ် တၢ်အဝဲအီၤဒီး အလဲၤသးလၢ ဒ်သိး လီၤယူးယီၣ်ပာ်ကဲလံဒၣ် တၢ်လီၤယူးယီၣ်ပာ်ကဲလီၤဒီး အအိၣ်လၢသုးညိၣ်သပှၢ်မးနီၤ ယအဲၣ်ဒိးတဲယၤန့ၣ်မး. ဒီးထံၣ်လီၤတၢ်မူ ပှၤယဲ ယဆိကမိၣ်တဘၣ်ယၤနီၤ. နီၢ်ကီၢ်ပှၤလၢသးဖှံတဂၤန့ၣ် သးဖှံလဲၤလိၤလီၤနီၤ သူၣ်ထီၣ်ဟံၣ်ဖိဃီဖိတဂၤန့ၣ် သူၣ်ထီၣ်လံ. ဒီးအိၣ်ဝဲလၢပှၤကွၢ်တၢ်ဖိတနီၤ ယအဲၣ်ဒိးတဲနီၤ. တမ့ၢ်လၢအဝဲပတဲဆူးတဲဆါဘၣ်နီၤ ဘၣ်မနုၤဃိလဲၣ်ဒီး ပှၤလၢသးဖှံန့ၣ် ပဘၣ်လၢသးဖှံဃုာ်လီၤအီၤမးနီၤ ပအဲၣ်ဒိးတဲန့ၣ်မးနီၤ. အဝဲဘၣ်မနုၤဃိလဲၣ်ဒီး အကဲဝဲ ပမ့ၢ်ထံၣ်ပှၤသူၣ်ဖှံသးညီ ပှၤအိၣ်ဒီးတၢ်အဲၣ်တၢ်ကွံန့ၣ် ပကဘၣ်လဲၤလၢအဝဲဒ်သိးယလဲၣ် ပကဲပှၤကညီဖိဒ်သိးသိးလီၤမ့ၢ်ဧါ ပကဘၣ်လဲၤသးဖှံလၢအသုမးနီၤ. ဒ်သိးပကွၢ်ဃီၤဒီး ပသးမုာ်လီၤမးနီၤ ပှၤသူၣ်ထီၣ်တၢ်အဲၣ်တၢ်ကွံလံဒီး ပတဘၣ်လဲၤတဲတရီတပါဘၣ်မးနီၤ. ဘၣ်မနုၤဃိလဲၣ် နသုမ့ၢ်သ့ၣ်ညါအဝဲသရၣ်တဂၤအဂ့ၢ်နီၤ အကဲဝဲဒၣ်လီၤယူးယီၣ်ပာ်ကဲဒိၣ်မး ဘၣ်မနုၤဃိလဲၣ် တၢ်ကတိၤကျိာ်လၢအဝဲကလီၤဝါယွၤအဝဲသ့ အဝဲတဲဝဲဘၣ်ခဲလၢာ်လီၤမးနီၤ. အဝဲနသုမ့ၢ်သ့ၣ်ညါဘၣ်မး နသုမ့ၢ်အိၣ်ဘူးဘၣ်လီၤအီၤဒ်သိး ဘၣ်သ့ၣ်သ့ၣ် အဝဲမ့ၢ်ထံၣ်ဘၣ်တၢ်မူဖျၢၣ်မ့ၢ်အကနီၣ်ဘၣ်ဝဲ ယသ့ၣ်ညါဘၣ် တၢ်အဝဲသိၣ်လိပှၤလၢပနီၢ်ညါဘီၣ်ခါလံမးနီၤ. လၢပကအိၣ်နံၣ် 10 20 ဘျဲၣ်ဖဲန့ၣ်န့ၣ် အဝဲသိၣ်လိပာ်တၢ်ဖးယံာ်လံမး. အဝဲတတၢၢ်န့ၣ် အိၣ်ဖဲအိၣ်ပျဲလီၤမးနီၤ ပသရၣ်တဂၤ ဒီးအဝဲ ယဆိကမိၣ်နီတသီခံသီန့ၣ် ယကထုးထီၣ်န့ၢ်အီၤထါဖျၢၣ်အံၤမးနီၤ ထါလၢအဝဲအိၣ်ဒီးဟံၣ်ဖိဃီဖိ ယကဆၢဂ့ၤဆၢဝါအီၤမး ဘၣ်မနုၤဃိလဲၣ် ကဲဝဲပသရၣ်လၢအလုၢ်ဒိၣ်ပှ့ၤဒိၣ်တဂၤစ့ၢ်ကီးလီၤမးနီၤ. အဃိန့ၣ် ဒီးယထံၣ်လီၤတၢ်မူလၢအဝဲပှၤလၢ ပဲာ်အၢပဲာ်သီ စံးအၢစံးသီ တရဲၣ်န့ၢ်အီၤဒီး ပတပာ်တၢ်နီတမံၤဘၣ် နာ်က့ တၢ်လၢအဝံၤန့ၣ် ဝံၤဒၣ်ဝဲနီၤ တဘၣ်လိၣ်ဆိကမိၣ်လၢၤဘၣ်မးနီၤ. ကဲဝဲဒၣ်တၢ်မၤလိလၢနသုဂီၢ်လီၤ. အကဲဝဲ နီၢ်ကီၢ်နသုဂဲၤတၢ်ဂီၤမူ သုဂဲၤရ့ သုဂဲၤ social media န့ၣ် ကဲဝဲ မ့ၢ်လီၤဘၣ်လၢတဲလိာ်ကွဲမးဘၣ် ပကဘၣ်တဲလိာ်ကွဲမး ယအဲၣ်ဒိးတဲယၤန့ၣ်နီၤ. မ့ၢ်အခီပညီဒီး နသု တလီၤဘၣ်တဲဘၣ် နသုတဲခဲလၢာ်လီၤဒ်န့ၣ် အဝဲ နသုဘၣ်ကွၢ်န့ၢ်ပှၤသုးသ့ၣ်လၤကပီၤန့ၣ်မးနီၤ ယအဲၣ်ဒိးတဲန့ၣ်နီၤ. ကဲဝဲဒၣ်သရၣ်တဂၤလၢအလုၢ်ဒိၣ်ပှ့ၤဒိၣ်ဖးဒိၣ်ညါမးနီၤ အဝဲနသုမ့ၢ်သ့ၣ်ညါအဂ့ၢ်အကျိၤန့ၣ် သု ဒ်သိးသုကပာ်ကဲဖးဒိၣ်ညါမးနီၤ ယအဲၣ်ဒိးတဲန့ၣ်. ဒ်သိးယတအဲၣ်ဒိးတဲနီတမံၤဘၣ် ကဲဝဲ ဒ်သိး စီၤဆဲးသ့ၣ်န့ၣ် ဂဲၤလိာ်ကွဲအီၤန့ၣ် ပှၤမ့ၢ်ဘၣ်တဲ အဆူၣ်ဖးဒိၣ်ညါနီၤ ကဲဝဲပှၤကညီလၢအဝဲ အိၣ်ဒီး သုးသ့ၣ်လၤကပီၤ တၢ်လၢပသရၣ်ဂၤအကဲ အတစဲးဒ်သိး social media မး အဝဲတအဲၣ်ဝဲဘၣ် အဝဲဃု အဝဲလူၤတၢ်ဘၣ်ကူၣ်သ့တခါလီၤမးနီၤ. အဃိန့ၣ် အဝဲ နီၢ်ကီၢ်န့ၣ်မးန့ၣ် ယဆိကမိၣ်တၢ်လီၤမး အဝဲ ဖျီသးန့ၣ်မးန့ၣ် ဒိတၢ်ဂီၤန့ၣ် အကစၢ်နာ်က့ တဘၣ်သးဒိဘၣ်နာ်က့သ့ၣ်ဒၣ် ဘၣ်မနုၤဃိလဲၣ် အကဲတၢ်ပာ်ကီၤမ့ၢ်နီၤ. အဃိန့ၣ်ဒီး ကမျၢၢ်သ့ၣ်တဖၣ်အါဂၤထံၣ်ဒီး အဝဲ ပဲာ်ထံနီၤဖးလၢအဂ့ၤအိၣ်အတဂ့ၤဘၣ်အိၣ်အဃိန့ၣ် ယအဲၣ်ဒိးတဲဒ်သိး စီၤဆဲးနီၤ, စီၤဆဲးန့ၣ် အကဲဝဲ နတၢ်အိၣ်မူန့ၣ် ပကွၢ်မးမးလီၤနီၤ, ပဟ့ၣ်ဂံၢ်ဘါဖးဒိၣ်ညါ, နာ်က့အီၤဒီး အဝဲဒ်သိး နတဲပသရၣ်တဂၤဒီး ပဆၢမုၢ်လၢ်လၢအဝဲနကဝံသးစူၤ ခီပညီတၢ်ကမၣ်မ့ၢ်အိၣ်နီၤ, နဘၣ်ဃ့ဝံသးစူၤဖးဒိၣ်ညါမ့ၢ်နီၤ. အကဲဝဲဒၣ် ယအဲၣ်ဒိးတဲယၤန့ၣ်လီၤမ့ၢ်နီၤ. အဝဲ တမ့ၢ်လၢပဟဲသိၣ်နၤအံၤဘၣ်မ့ၢ် ကဲဝဲတဂၤဒီးတဂၤပ အဝဲ နမ့ၢ်လီၤဃံၤဒီး ပဝံဆၢထၢၣ်, ပမ့ၢ်လီၤဃံၤဒီးဝံဆၢထၢၣ်လိာ်သး အဃိအလဲၤသးယါန့ၣ်လီၤမ့ၢ်နီၤ. တၢ်သးဟ့တပၣ်ဘၣ်နီၤ သမူသကိးသ့ၣ်နီၤ, ကဲဝဲယအဲၣ်ဒိးဟဲတဲယါလီၤမ့ၢ်နီၤ. တၢ်ဘျုးကိးဒံကိးဒဲးနီၤ, အဝဲ မၤန့ၢ်အီၣ်ကဲပူၤဒုၣ်ပူၤဒါ.